တၢ်အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပာ်မူဒံးယၤ ဒီးဟ့ၣ်ယၤတၢ်ခွဲးတၢ်ယာ်လီၤလီၤဆီဆီ လၢတနံၤအံၤ တဟါအံၤ ဟ့ၣ်ခီဟ့ၣ်နီၤ လုၢ်အီၣ်လုၢ်အီယွၤပှၤဂီၢ်မုၢ်သ့ၣ်တဖၣ် လၢကစၢ်ကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. မ့ၢ်ဘၣ်တဲလၢ တၢ်ခွဲးတၢ်ယာ် ဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီလီၤန့ၣ် တနံၤအံၤန့ၣ် ယဖိခွါဖိ အထူဖိအနီၢ်ကစၢ်ဒၣ်ဝဲ အဝဲဘၣ်အိၣ်ဝဲဒၣ်ထံၣ်ဘံၣ်ကသံၣ်ဖီၣ် ပှဲၤလီၤဝဲဒၣ် 6 လါတီတီလၢတနံၤအံၤလီၤ. တနံၤအံၤ အဝဲအိၣ်ဘၣ်ဝဲ ထံၣ်ဘံၣ်ကသံၣ်ဖီၣ်ဒုးဝံၤလံ, ဝံၤခဲလၢာ်ခဲဆ့လံ ခဲမုၢ်ဆ့ၣ်တနံၤဒုး ကဘၣ်လဲၤဒိးပၠးက့ၤအသး ဒီးကဘၣ်က့ၤဆဲးက့ၤအသးအဃိန့ၣ်ဒီး တနံၤအံၤ ယဆိကမိၣ်လီၤက့ၤ ယဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီ လၢယကဘၣ်စံးဘျုးဆၢက့ၤ ကစၢ်ယွၤအဘျုးအဖှိၣ်အဃိန့ၣ်ဒီး ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး တကးဒံးဘၣ်စံးဘျုးဘၣ်စ့ၢ်ကီးပဝဲၢ်မုၣ် ပမၤသရၣ်မုၣ်ဟဲဆၢနီၢ်ကစၢ်ဒၣ်ဝဲ အဝဲဟ့ၣ်ယၤတၢ်ခွဲးတၢ်ယာ် လီၤလီၤဆီဆီအံၤ လၢတနံၤညါအံၤအဃိန့ၣ်ဒီး စံးဘျုးဘၣ်က့ၤ ဝဲ ခိၣ်နၢ်သ့ၣ်တဖၣ် လၢဟ့ၣ်ယၤတၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. အဃိန့ၣ်ဒီး တဟါအံၤလၢတၢ်စံးဘျုးဆၢက့ၤယွၤအဂီၢ်န့ၣ် ယဃုထၢထီၣ်ဝဲဒၣ်လံာ်စီဆှံထဲတတီၤ လၢအမ့ၢ်ဝဲဒၣ် 1 သ့းစၤလနံ အဆၢဒိၣ် 5 အဆၢဖိ 16 တုၤလီၤလၢ 18, သူၣ်ဖှံသးညီတဘိယူၢ်ဃီတက့ၢ်, ဘါထုကဖၣ်တၢ်တထံၣ်ဃီတက့ၢ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. လၢလံာ်စီဆှံတတီၤအံၤအဖီခိၣ်န့ၣ် တဟါအံၤန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ကလုၢ်ကထါတၢ်မ့ၢ်တၢ်တီ, တၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဝဲဒၣ် လၢတၢ်ကွၢ်ဆၢၣ်မဲာ်ခဲလၢာ်အဖီခိၣ်န့ၣ် ကျဲးစၢးအိၣ်မူ ဒ်တၢ်ဘၣ်ယွၤအသးအသိးန့ၣ်တက့ၢ်. လၢတၢ်ကွၢ်ဆၢၣ်မဲာ်ခဲလၢာ်အဖီခိၣ်န့ၣ် ကျဲးစၢးအိၣ်မူ ဒ်တၢ်ဘၣ်ယွၤအသးအသိးန့ၣ်တက့ၢ်. ပမ့ၢ်ကွၢ်က့ၤ မ့ၢ်ကလံာ်စီဆှံတတီၤအံၤ ပဝဲကိးဂၤဒဲး ပရူးဝဲကဘၣ်လီၤ, ပညီနုၢ်ရူးစ့ၢ်ကီးလီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လံာ်စီဆှံတတီၤအံၤအပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ကလုၢ်ကထါတၢ်မ့ၢ်တၢ်တီ အိၣ်ဝဲဒၣ် တၢ်ဂ့ၢ်အိၣ်ဝဲဒၣ်သၢဘီ, တၢ်ဂ့ၢ်အိၣ်ဝဲဒၣ်သၢဘီ, ဒီးအခီၣ်ထံးတဘီန့ၣ် မ့ၢ်ဝဲဒၣ် သူၣ်ဖှံသးညီတဘိယူၢ်ဃီတက့ၢ်, သူၣ်ဖှံသးညီတဘိယူၢ်ဃီတက့ၢ်. ပမ့ၢ်ကွၢ်လၢလံာ်စီဆှံအပူၤန့ၣ် လံာ်မဲာ်ဖျၢၣ်လၢအမ့ၢ်သူၣ်ဖှံသးညီ rejoice လၢကလၤဝါကျိာ်န့ၣ် ပကိးဝဲဒၣ်လၢ rejoice န့ၣ် လံာ်မဲာ်ဖျၢၣ်တဖျၢၣ်အံၤန့ၣ် ပထံၣ်ဘၣ်ဝဲဒၣ် 14 ဘျီ, အိၣ်ဝဲဒၣ် 14 ဘျီ, ပထံၣ်ဘၣ်ဝဲဒၣ် 14 ဘျီ. ဘၣ်ဆၣ်မ့မ့ၢ်ကွၢ်ဖဲ 1 သ့းစၤလနံ အဆၢဒိၣ် 5 အဆၢဖိ 16 တုၤလီၤလၢ 18 န့ၣ် ပထံၣ်ဘၣ်ဝဲဒၣ် လံာ်စီဆှံအဆၢသ့ၣ်တဖၣ် လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ် စီၤပီလူး သိၣ်က့ၤသီက့ၤဝဲဒၣ် တၢ်အိၣ်ဖှိၣ်လၢအိၣ်လၢသ့းစၤလနံအပူၤ, ဒီးအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဖှီၣ်တၢ်ယာ် တၢ်နးတၢ်ဖှီၣ်နးနးကျဲၤကျဲၤအဆၢကတီၢ်န့ၣ် စီၤပီလူးအနီၢ်ကစၢ်ဒၣ်ဝဲ သူဝဲဒၣ်တၢ်ကတိၤဖိတဘီလၢမ့ၢ်ဒၣ် သူၣ်ဖှံသးညီတဘိယူၢ်ဃီ, သူၣ်ဖှံသးညီတဘိယူၢ်ဃီ. ပမ့ၢ်ကွၢ်က့ၤ ဖဲလၢနတူၢ်ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဆီၣ်သနံးနးနးကျဲၤကျဲၤအဆၢကတီၢ်အံၤန့ၣ် ပမ့ၢ်လဲၤတဲပှၤလၢသူၣ်ဖှံသးညီတဘိယူၢ်ဃီန့ၣ်တက့ၢ်လီၤန့ၣ် မ့ၢ်ပမ့ၢ်ဘၣ်သ့ၣ်သ့ၣ် တၢ်ကတိၤတဘီအံၤန့ၣ် ကမ့ၢ်ဝဲဒၣ်တၢ်ကတိၤဒိတံၢ် ယွဲၢ်တဲာ်တဲာ်တခါလီၤ. ဘၣ်ဆၣ် စီၤပီလူးအနီၢ်ကစၢ်ဒၣ်ဝဲန့ၣ် တဲဝဲဒၣ်လၢ သူၣ်ဖှံသးညီ rejoice လီၤ. တတဲဝဲဒၣ်လၢ သးခု happiness ဘၣ်, တၢ်သးခု happiness ဘၣ်. အဃိန့ၣ်ဒီး ပမ့ၢ်ကွၢ်က့ၤလံာ်မဲာ်ဖျၢၣ်ဖိခံဖျၢၣ်လၢအမ့ၢ်ဝဲဒၣ် happiness ဒီး rejoice န့ၣ် ခံဖျၢၣ်န့ၣ် အခီပညီန့ၣ် တဒ်သိးလိာ်သးဘၣ်. ပမ့ၢ်ကွၢ်အဆိကတၢၢ်လၢ happiness, happiness န့ၣ် happiness ခီပညီန့ၣ် တၢ်သူၣ်ခုသးခု, တၢ်ဝဲအံၤန့ၣ် ဒိးသန့ၤထီၣ်အသးလၢတၢ်အိၣ်သးတခါအဖီခိၣ်, ဒီးမ့ၢ်တၢ်သးအတၢ်ဟူးတၢ်ဂဲၤ emotion, emotion လၢပ control အီၤတန့ၢ်ဘၣ်. ဖဲလၢနဘၣ်မူးဆၢကတီၢ်န့ၣ် နသူၣ်ခုသးခုကဲ, ဘၣ်ဆၣ်ဖဲလၢနဘၣ်ကီဘၣ်ခဲ ဘၣ်ကိၢ်ဘၣ်ဂီၤ ဘၣ်နးဘၣ်ဖှီၣ်အဆၢကတီၢ် တၢ်တမုာ်တလၤဘၣ်နၤအဆၢကတီၢ်န့ၣ် နသူၣ်ခုသးခုတကဲလၢၤဘၣ်. အဃိန့ၣ်ဒီး happiness အခီပညီန့ၣ်မ့ၢ်ဒၣ် တၢ်အိၣ်သးတခါအဖီခိၣ်, သးတၢ်ဟူးတၢ်ဂဲၤတခါအဖီခိၣ်လီၤ. မ့မ့ၢ် rejoice, rejoice သူၣ်ဖှံသးညီ, တၢ်သူၣ်ဖှံသးညီန့ၣ် တမ့ၢ် emotion, သးတၢ်ဟူးတၢ်ဂဲၤတမ့ၢ်ဘၣ်. မ့ၢ်ဒၣ်တၢ်လီၣ်ဖျါထီၣ်ဝဲဒၣ် ပတၢ်စူၢ်တၢ်နာ်ယွၤ, ဖဲလၢပမုာ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်တၢ်ကွၢ်ဆၢၣ်မဲာ် အကလုာ်ကလုာ်ဆၢကတီၢ်န့ၣ် ပသူၣ်ဖှံသးညီကဲ ပသူၣ်ဖှံသးညီထီဘိ. အဃိန့ၣ်ဒီး ပမ့ၢ်ကွၢ်လၢဝံဃဘးကူာ်အဆၢဒိၣ် 3, ဝံဃဘးကူာ်အဆၢဒိၣ် 3 အဆၢဖိ 17 ပူၤန့ၣ် ပထံၣ်ဘၣ်ဝဲဒၣ်လံာ်စီဆှံတတီၤတဲဝဲဒၣ်ဒ်လဲၣ်န့ၣ်, ချၢၣ်ဒၢမ့ၢ်တဆိၣ်ဘၣ်ဆၣ်, ဒါသၣ်မ့ၢ်တအိၣ်ဘၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စၣ်ယံးအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တလၢာ်လၢာ်ကွံာ်ဝဲဒၣ်လၢကရၢၢ်ပူၤဘၣ်ဆၣ်, ဂီၢ်မုၢ်ဂီၢ်ဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ် rejoice လၢအမ့ၢ်ဝဲဒၣ် တၢ်သူၣ်ဖှံသးညီအခီပညီန့ၣ်လီၤ. အဃိန့ၣ်ဒီး ပတၢ်အိၣ်မူပူၤ ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဂ့ၤ, ပလဲၤခီဖျိတ့ၢ်ဒံးအီၤဒ်လဲၣ်ဒ်လဲၣ်ဂ့ၤန့ၣ်, ပတၢ်ကွၢ် တဘျီဘျီ တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် တဘျီဘျီကမူၤဝဲ, တဘျီဘျီကဖှီၣ်ဝဲ ကကီခဲဝဲ, ပဘၣ်တူၢ်ဝဲကနၣ်ဝဲနီၤ, ဒ်သိးတၢ်ဆီၣ်သနံးသ့ၣ်တဖၣ် မ့ၢ်ဟဲဘၣ်ပှၤ, မ့ၢ်ဟဲဘၣ်ပှၤအကလုာ်ကလုာ်န့ၣ် ဘၣ်တူၢ်တဘျီဘျီကဖှီၣ်ဝဲ ကကီခဲဝဲ ဘၣ်ဆၣ်ဒီး လံာ်စီဆှံတဲဝဲအသိး ကစၢ်ကလုၢ်ကထါတဲဝဲအသိးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ် လၢသူၣ်ဖှံသးညီ သူၣ်ခုသးခုတဘိယူၢ်ဃီ လၢကစၢ်အပူၤတက့ၢ်န့ၣ် မ့ၢ်ဝဲဒၣ် စီၤပီလူးအတၢ်မၤလိတထံၣ် လၢပှၤကိးဒံနီၢ်ဂၤဒဲး ပကသ့ၣ်နီၣ်ထီၣ်က့ၤ ဒီးပကသ့အိၣ်မူဒုးထီၣ်ဘးအဂီၢ်န့ၣ် မ့ၢ်ဝဲဒၣ်ကစၢ်ကလုၢ်ကထါတၢ်မ့ၢ်တၢ်တီကတိၤတၢ်ဒီးပှၤလၢတဟါဒီးနၣ်ရံၣ်န့ၣ်လီၤ. ဒီးတၢ်ခံဘီတဘီ, ကစၢ်ကလုၢ်ကထါခံဘီတဘီန့ၣ် တဲဝဲဒၣ်ဒ်လဲၣ်န့ၣ်, ဘါထုကဖၣ်တၢ်တထံၣ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. Pray continuously, pray continuously, မခြားမလတ် ဆုတောင်းပတ္ထနာပြုရမည်. ပကဘၣ်ဘါထုကဖၣ်တၢ်တထံၣ်ဃီလီၤ. တၢ်ထုကဖၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ် တၢ်ထုကဖၣ်န့ၣ်မ့ၢ်တၢ်သးထီၣ်သးလီတခါ, အသိးန့ၣ်ဒီးတၢ်ထုကဖၣ်ဒုးမူပှၤ လၢပတၢ်အိၣ်မူအတၢ်လဲၤခီဖျိအပူၤအဃိန့ၣ်ဒီး ပကဘၣ်ဘါထုကဖၣ်တထံၣ်ဃီလီၤ. ပမ့ၢ်ကွၢ် အရၢ တၢ်ကတိၤဒိတဘီစံးဝဲဒၣ်လၢ Prayer is the pillow of religion, prayer is the pillow of religion. တၢ်ထုကဖၣ်န့ၣ်မ့ၢ်တၢ်ဘူၣ်ထီၣ်ဘါထီၣ်ယွၤအခိၣ်တခၢၣ်လီၤ. ပမ့ၢ်ကွၢ်ခိၣ်တခၢၣ်စံးတၢ်န့ၣ် ခိၣ်တခၢၣ်အခီပညီန့ၣ် ဘၣ်တၢ်သူအီၤလၢတၢ်မံ ဒ်သိးပကမံအိၣ်ဘှံးအိၣ်သါအီၤလၢအဖီခိၣ်, ဒ်သိးပကမၤန့ၢ်တၢ်ဂံၢ်တၢ်ဘါအဂီၢ်န့ၣ် ပဘၣ်မံအိၣ်ဘှံးအိၣ်သါလၢအလိၤလီၤ. အဃိန့ၣ်ဒီးတၢ်ထုကဖၣ်မ့ၢ်စ့ၢ်ကီး တၢ်ဘူၣ်တၢ်ဘါအတၢ်ဂံၢ်တၢ်ဘါန့ၣ်လီၤ. အခီပညီန့ၣ် တၢ်ထုကဖၣ်န့ၣ် မ့ၢ်စ့ၢ်ကီး ပတၢ်ဘူၣ်တၢ်ဘါတၢ်ဂံၢ်တၢ်ဘါန့ၣ်လီၤ. ပမ့ၢ်ကွၢ်က့ၤ ထါသးဝံၣ်တယုၢ် လၢအမ့ၢ်ဝဲဒၣ်တံၤသကိးသးဘိမ့ၢ်ယ့ၣ်ၡူး, ထါသးဝံၣ်တယုၢ်လၢအမ့ၢ်ဝဲဒၣ် တံၤသကိးသးဘိမ့ၢ်ယ့ၣ်ၡူး ပာ်ဖျါထီၣ်ဝဲဒၣ် တၢ်သးဝံၣ်တခါအံၤ အတၢ်စံၣ်စိၤတဲစိၤန့ၣ် ဘၣ်ဖျါထီၣ်ဝဲဒၣ်တၢ်အုၣ်သး ဘၣ်ထွဲဒီးလံာ်စီဆှံ အတၢ်ဘၣ်ထွဲဒီးတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ထါသးဝံၣ်တယုၢ်အံၤန့ၣ် ဘၣ်တၢ်ညီနုၢ်သူအီၤလၢ missionary လၢတၢ်အိၣ်ဖှိၣ်အါဖှိၣ်အပူၤ, လၢညါန့ၣ် တၢ်သးဝံၣ်တယုၢ်န့ၣ် ဘၣ်တၢ်သူအီၤလၢ missionary တၢ်အိၣ်ဖှိၣ်အါဖှိၣ်အပူၤ ဒ်တၢ်သးဝံၣ်အဆိကတၢၢ် လၢကသိၣ်လိန့ၢ် ပှၤစူၢ်က့ၤနာ်က့ၤယွၤအသီသီသ့ၣ်တဖၣ်, ပှၤစူၢ်က့ၤနာ်က့ၤယွၤအသီသ့ၣ်တဖၣ် ဒ်သိးကမၤဂၢၢ်မၤကျၢၤအဝဲသ့ၣ်တဖၣ်အတၢ်စူၢ်တၢ်နာ်အဂီၢ်န့ၣ်လီၤ. အဃိန့ၣ်ဒီး လံာ်ထါသးဝံၣ်တယုၢ်အံၤ ဘၣ်တၢ်ကွဲးအီၤလၢ Joseph Sullivan, Joseph Sullivan, Joseph Sullivan တဂၤ အနီၢ်ကစၢ်ဒၣ်ဝဲန့ၣ် အဝဲန့ၣ်မ့ၢ်ပှၤတဂၤလၢ ဘၣ်တၢ်သ့ၣ်ညါအီၤ ဒ်သိးပှၤတဂၤလၢဘၣ်လဲၤခီဖျိဝဲဒၣ်တၢ်အိၣ်မူ သးသမူအတၢ်သူၣ်အုးနးနးကျဲၤကျဲၤတဂၤလီၤ. ဘၣ်ဆၣ် ပမ့ၢ်ကွၢ်န့ၣ်မ့ၢ်ပှၤတဂၤလၢအသူၣ်စဲသးစဲလၢတၢ်ဘူၣ်တၢ်ဘါ, ဒီးအဝဲဒိးသူလီၤအသး ဟ့ၣ်လီၤအသးလၢ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, အဃိန့ၣ်ဒီး ပမ့ၢ်ကွၢ်က့ၤ အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်နးနးကျဲၤကျဲၤ လၢတၢ်သူၣ်အုးသးအုးအဆၢကတီၢ်ဒ်လဲၣ်န့ၣ် ပိာ်မုၣ်ဖိသၣ်, ပိာ်မုၣ်သးစၢ်ဝဲနီၤ, ပိာ်မုၣ်သးစၢ်လၢကဖျီသးလၢအီၤတဂၤန့ၣ် တချုးလၢအဝဲသ့ၣ်ဖျီအသးနၤန့ၣ် လီၤအုးသံကွံာ်ဝဲဒၣ်လၢထံ, အဃိန့ၣ်ဒီး မ့ၢ်တၢ်သူၣ်အုးသးအုး တၢ်ကွၢ်ဆၢၣ်မဲာ်ဖးဒိၣ်လၢအဂီၢ်လီၤ. ဖဲန့ၣ် ပမ့ၢ်ကွၢ်က့ၤ Joseph Sullivan အတၢ်အိၣ်မူန့ၣ် မ့ၢ်ပှၤတဂၤလၢအသူၣ်စဲသးစဲ သူၣ်ဆူၣ်သးဆူၣ်လၢတၢ်ဘူၣ်တၢ်ဘါအသိးန့ၣ်ဒီး ဖဲလၢအဝဲတူၢ်ဘၣ်ဝဲဒၣ် တၢ်ကွၢ်ဆၢၣ်မဲာ်နးနးကျဲၤကျဲၤ, တၢ်တူၢ်ဘၣ်ခီၣ်ဘၣ်နးနးကျဲၤကျဲၤ, တၢ်သူၣ်အုးသးအုးနးနးကျဲၤကျဲၤအဆၢကတီၢ်န့ၣ် အဝဲတၢ်အဆိကတၢၢ်လၢမၤဝဲန့ၣ် အဝဲဘါထုကဖၣ်, ဘါထုကဖၣ် ဆူကစၢ်ယွၤအအိၣ်, ဒီးတုၤလီၤလၢပလၢၢ်ဘၣ်ဝဲဒၣ် ကစၢ်ခရံာ်န့ၣ် မ့ၢ်ပှၤတဂၤလၢ ပှၤတဂၤဒ်လဲၣ်ဘၣ်နီၤ, ပှၤတဂၤလၢအဂီၢ်န့ၣ်ဒ်လဲၣ်န့ၣ် ကတုၤ ဒ်သိး ကပလၢၢ်ဘၣ်ဝဲအဂီၢ်န့ၣ် အဝဲဘါထုကဖၣ်သပှၢ်ကတၢၢ်လီၤ. ဘါထုကဖၣ်သပှၢ်ပှၢ်လီၤ. အဃိန့ၣ်ဒီး တၢ်သ့ၣ်တဖၣ်ဝံၤအလီၢ်ခံ တၢ်မၤအသးသ့ၣ်တဖၣ်ဝံၤအလီၢ်ခံန့ၣ် အဝဲမၤ ပာ်စီဆှံထီၣ်က့ၤအတၢ်အိၣ်မူ ဒီးပာ်စီဆှံထီၣ်က့ၤအတၢ်ထူးတၢ်တီၤသ့ၣ်တဖၣ်ခဲလၢာ် ဆူတၢ်မၤတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. အဃိန့ၣ်ဒီး အနီၢ်ကစၢ်ဒၣ်ဝဲ ဟ့ၣ်လီၤအသး မၤတၢ်သးခုကစီၣ် ဒီးဟ့ၣ်လီၤအသးလၢာ်လၢာ်ဆ့ဆ့လၢပှၤဖှီၣ်ဖိယာ်ဖိသ့ၣ်တဖၣ်အဂီၢ်, မုၣ်ကမဲဖိဃဲသ့ၣ်တဖၣ်အဂီၢ်လီၤ. ပမ့ၢ်ကွၢ်က့ၤ အဝဲတၢ်ဟ့ၣ်လီၤသးန့ၣ် တုၤလီၤလၢအတၢ်သးလၢခံကတၢၢ်တစုလီၤ. ဖဲလၢအဝဲ တူၢ်ဘၣ်တၢ်ဆူးတၢ်ဆါ လၢအိၣ်ဘၣ်လၢလီၢ်မံခိၣ်အဆၢကတီၢ် ဘူးလီၤလၢကသံအဆၢကတီၢ်န့ၣ် အဝဲဟ့ၣ်လီၤဝဲဒၣ်အသကိး, အသကိးလၢထါတယုၢ်လၢမ့ၢ်ဝဲဒၣ် တံၤသကိးသးဘိမ့ၢ်ယ့ၣ်ၡူး, ဒီးတၢ်သးဝံၣ်တယုၢ်န့ၣ် အဝဲကွဲးဝဲဒၣ် ဒ်သိးအကဆှၢဝဲဒၣ်, ဒ်သိးအကဆှၢန့ၢ်ဝဲဒၣ်အမိၢ်အအိၣ်, မ့ၢ်ကွၢ်က့ၤအမိၢ်န့ၣ် မ့ၢ်ပှၤတဂၤလၢကဲထီၣ်ဝဲဒၣ် ပှၤစူၢ်က့ၤနာ်က့ၤခရံာ်တဂၤ အဃိန့ၣ်ဒီး ဒ်သိးအမိၢ်တဂၤအံၤန့ၣ် အမိၢ်လၢအိၣ်လီၤတဲာ်တ့ၢ်တဂၤအံၤန့ၣ် ဒ်သိးကဒိးန့ၢ်ဘၣ်က့ၤ တၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ ခီဖျိလၢယွၤအအိၣ်အဂီၢ်န့ၣ် အဝဲဟ့ၣ်တ့ၢ်ဝဲဒၣ်အသကိးလၢ တၢ်သူၣ်သးဆၢတၢ်ထါသးဝံၣ်တယုၢ်အံၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်ဂ့ၢ်တခါအံၤန့ၣ် မ့ၢ်တၢ်ဂ့ၢ်တခါလၢပကြၢး ကဲထီၣ်က့ၤတၢ်မၤလိလၢပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ 1 ပ့းတရူး အဆၢဒိၣ် 5 အဆၢဖိ 7 န့ၣ် ပကထံၣ်ဘၣ်ဝဲဒၣ် ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. အဂ့ၢ်ဒ်အံၤ, အသးအိၣ်သုလီၤ. အဃိန့ၣ်ဒီး မ့ၢ်ဘၣ်အုၣ်အသးတစဲးန့ၣ် အပူၤကွံာ် ယဖိခွါထူဖိန့ၣ် ဘၣ်အိၣ်ဝဲဒၣ်ထံဘံၣ်ကသံၣ်ဖီလီၤန့ၣ် ယဘၣ်လဲၤထုးထီၣ်ဝဲဒၣ်ထံဘံၣ်ကသံၣ်ဖီ လၢတၢ်ဆါဒၢးလီၤန့ၣ် ယကွၢ်ဝဲဒၣ် ကသံၣ်သရၣ်ဟ့ၣ်လီၤဝဲဒၣ်ကသံၣ်ဖီ အကၢဘၣ်နီၤ, အကၢကိးဝဲဒၣ်အကၢ 10 ဃၣ်ဃၣ်ညါ. ဖဲန့ၣ်န့ၣ် ယကွၢ်တဘျီန့ၣ် ယသူၣ်လီၤဘှံးသးလီၤတီၤပသ့ၣ်, ဘၣ်မနုၤအဃိသတးလဲၣ် အကသံၣ်ဖီအကၢန့ၣ် တမ့ၢ်လၢကသံၣ်ဖီအကၢဆံးဆံးဖိဘၣ်, အကၢဖးလဲၢ်ဖးထီဖးဒိၣ်အံၤ, အန့ၣ်န့ၣ် ယဂံၢ်ကွၢ်ဝဲဒၣ် ခဲလၢာ်ခဲဆ့ ကိးဝဲဒၣ် 336 ဖျၢၣ်, 336 ဖျၢၣ်ဘျီန့ၣ် ယသူၣ်လီၤဘှံးသးလီၤတီၤ တၢ်ဝဲဘၣ် ယမ့ၢ်အိၣ်စၢၤအီၤမံၤန့ၣ်န့ၣ် ကဟီၣ်အီၤတဲ တၢ်ဝဲယဖိသၣ်ကဘၣ်အိၣ်ဝဲ ကသံၣ်ဖီဃူလၢထီၣ်ပူၤ 336 ဖျၢၣ်န့ၣ် တမ့ၢ်တၢ်လၢအညီဘၣ်မနီၤ. အခီၣ်ထံးန့ၣ် ပဘၣ်ကနိအီၤ, ပဘၣ်ဒိအီၤမနုၤလီၤ. ဂီၤကိးဂီၤဒဲး နမ့ၢ်ပျဲတသီန့ၣ် နကဘၣ်က့ၤဒိအီၤလၢကစၢ်ခီၣ်ထံးလီၤန့ၣ် ယဘၣ်ယိၣ်ဘၣ်ဘီတၢ်န့ၣ်ဒီး ဂီၤခီခီန့ၣ် ဘၣ်ဒိအီၤ ဖဲန့ၣ် ပထံၣ်ဘၣ်ဝဲဒၣ်ဖိတဂၤအံၤန့ၣ် လၢ 3 လါအတီၢ်ပူၤန့ၣ် ဘၣ်တူၢ်ဘၣ်ဝဲနးနးကျဲၤကျဲၤလီၤ. ဘၣ်မနုၤအဃိသတးလဲၣ် ခီဖျိလၢ ကသံၣ်ဖီအတဃီၤဆူၣ်အဃိသတးန့ၣ် အဝဲဟးထီၣ်က့ၤလီၤတသ့လၢၤဘၣ်. တချုးအိၣ်ခါန့ၣ် ဟးထီၣ်က့ၤလီၤဝဲသ့, ဟးဂဲၤဝဲတၢ်တဲတၢ်တဲသ့, ဘၣ်ဆၣ်တုၤလီၤလၢအအိၣ်ဝံကသံၣ်ဖီတနွံန့ၣ် အဝဲဟးထီၣ်က့ၤလီၤတသ့လၢၤဘၣ်. အစုအခီၣ်ယဲန့ၣ် လီၤစၢ်လီၤဝဲနီၤ, လီၤစၢ်လီၤဘျီန့ၣ် နဘၣ်စိာ်ထီတခါအီၤ ဒ်န့ၣ်မ့ၢ်စါ, အဝဲန့ၣ်အဃိသတးန့ၣ် ပမ့ၢ်ကွၢ်က့ၤန့ၣ် 3 လါအတီၢ်ပူၤန့ၣ် အီၣ်ဒၣ်အီဒၣ်လၢတဘဲစ့ၢ်ကီးဘၣ်. တဘျီဘျီန့ၣ် မ့ၢ်ကဘၣ်အိၣ်ကသံၣ်ဖီဆၢကတီၢ်ဒၣ်လဲာ် တချုးအိၣ်န့ၣ် ကသံၣ်သရၣ်န့ၣ် ကဘၣ်ရှောင်တၢ်အီၣ် 1 နၣ်ရံၣ်ဘၣ်နီၤ, တချုးအိၣ် 1 နၣ်ရံၣ်, အိၣ်ဝံ 1 နၣ်ရံၣ်မ့ၢ်မး ကဘၣ်အီၣ်တၢ်အီလီၤ. ဘၣ်ဆၣ်န့ၣ်ဝဲ ယဖိခွါန့ၣ် တချုးအိၣ်မ့ၢ်ဂ့ၤ အိၣ်ဝံမ့ၢ်ဂ့ၤ တဲဒီးအီၣ်တၢ်ဘၣ်. တဲဒီးအီၣ်ဘၣ်ဒၣ်နာ်က့န့ၣ် နဘၣ်ဒုးအိၣ်ဒၣ်ကသံၣ်ဖီဒ်န့ၣ်, ဒ်န့ၣ် အတလိၣ်လီၤဘၣ်နီၤ. ပမ့ၢ်ဘၣ်တဲန့ၣ် တၢ်အီၣ်တၢ်အီမ့ၢ်တအိၣ်နာ်က့ နဘၣ်ဒုးအိၣ်လီၤ. အီၣ်ဒၣ်မ့ၢ်တနုာ်နာ်က့ နဘၣ်ဒုးအိၣ်လီၤ. အဃိန့ၣ်ဒီးယကွၢ် တဘျီဘျီ ယကွၢ်လီၤသးကညီၤဒိၣ်နီၢ်မးလီၤ. မ့ၢ်ကွၢ်က့ၤဝဲဘၣ်တူၢ်ဝဲ တၢ်ဆါတခါအံၤ စးထီၣ်လၢပမ့ၢ်ကွၢ်က့ၤ စးထီၣ်လၢအိၣ်ဖျဲၣ်တုၤလီၤလၢတနံၣ်န့ၣ် အတၢ်အိၣ်ဆူၣ်အိၣ်ချ့န့ၣ်ဂ့ၤလီၤ. မ့ၢ်ကွၢ်က့ၤ ဘီၣ်လူၤကူဘိဘၣ်လီၤ. တုၤလီၤလၢတနံၣ်လီၢ်ခံဘျီန့ၣ် အတၢ်န့ၣ် ကဲလီၤသးလၢဆါဆူၣ်ဆါကဲဘၣ်. အိၣ်အိၣ်ဒီးဆါ အိၣ်ဒီးဆါဆိ ယလဲၤဒိးပျးအီၤတဘျီဘျီဘျီဒီး အန့ၣ်ဒီး ဘၣ်တဘျီန့ၣ် တၢ်န့ၣ် တၢ်ကိၢ်ထီၣ် တၢ်ကိၢ်ထီၣ်ကိးနၤဒဲး မုၢ်နၤခီ ဖးဖီမုၢ်ဆိလၢ တၢ်ကိၢ်ထီၣ်ကိးနၤဒဲးကိးနၤဒဲးဘျီန့ၣ် ယလဲၤပျၢ်ကသံၣ်သရၣ်နာ်က့ ကသံၣ်သရၣ်န့ၣ် တဲခိးကွၢ်တဘျီဘၣ်နီၤ, ပကခိးကွၢ်တဘျီဒီး ပခိးကွၢ်ခံနွံနွံသၢနွံနွံ တလါတုၤလီၤလၢတလါဒီးလၢခံအပၢ်အီၤန့ၣ် ဘၣ်တဟးနါန့ၣ် အဝဲကွၢ်ဝဲဒီး ကွၢ်ဝဲလီၤတၢ်ကညီဘၣ်အီၤနီၤ, တူၢ်ဘၣ်ဝဲလီၤတၢ်ကညီဘၣ်အီၤဆိ အန့ၣ်ဒီး အဝဲတဲဝဲ ခဲမုၢ်ဆ့ၣ်ဂီၤခီန့ၣ် လဲၤလီၤဆူဝ့ၢ်တကူၣ်ဆဲးဆ့မ့ၢ်နီၤ, အန့ၣ်ဒီးဂီၤခီ ယဘၣ်ဘူးလီၤစဲးလီၤဒၣ်ဝဲဒီး ပလဲၤဆူဝ့ၢ်တကူၣ်, တုၤလီၤလၢကသံၣ်သရၣ်အိၣ်ဒီး ကသံၣ်သရၣ်န့ၣ်ကွၢ်အီၤ, ကွၢ်အီၤဒီး အဝဲတဲဝဲဒၣ် ဒ်သိးဖုဖုဘိလီၤဘၣ်နီၤ, တဲဝဲဒၣ်တဘၣ်မနုၤမးဘၣ် နဖိန့ၣ်အိၣ်ဒၣ် ဒ်သိးဖိသၣ်န့ဆၢၣ်လီၤ, ဒ်သိးဖိသၣ်န့ဆၢၣ်ဆါ ဒ်န့ၣ် နါစ့ၣ် ထံယွၤတဘျီဘျီ, ဆူးဆါတဘျီဘျီ တၢ်ခိၣ်ထီတဘျီဘျီအိၣ်ဒၣ်ဝဲန့ၣ်လီၤ, တဘၣ်ကိၢ်ရ့ၣ်ဒီး တဘၣ်မနုၤမးဘၣ်ဆိ အန့ၣ်ဒီး ပလဲၤအိၣ်ဒၣ်ခံသီသၢသီဒီး ဖဲဆ့ၣ်ဆူတီအူဒီး လၢခံဖိတဂၤန့ၣ် ကသံၣ်သရၣ်ဒိလီၤ ဖိသၣ်ဆံးယဲဒီး အဝဲ တနွံအတီၢ်ပူၤန့ၣ် အတၢ်ခိၣ်တထီၣ်လၢၤ, ဘၣ်ဆၣ်တုၤလီၤလၢတနွံဘျဲၣ်တဘျီန့ၣ် အတၢ်ခိၣ်က့ၤထီၣ်လီၤ ဒ်လၢညါလီၤ, ကိးနၤဒီးထီၣ်ထီၣ်တဘျီန့ၣ် အန့ၣ်ဒီး ယဘၣ်က့ၤဒိပျၢ်ကသံၣ်သရၣ်, အကသံၣ်သရၣ်န့ၣ် စံးကွၢ်က့ၤဒီး ခဲအံၤတဘျီဒုး နကဘၣ်ဒိကွၢ်အီၤတၢ်မၤမ့ၢ်နီၤ, အတၢ်ဆူးတၢ်ဆါတၢ်မနုၤအိၣ်လဲၣ်န့ၣ် နမ့ၢ်ဒိကွၢ်မးကန့ၢ်လီၤ ဆိုတော့ အံၤဘၣ် ပကဒိဘၣ် ဒိဘၣ်နီၤ, မ့ၢ်ဘၣ်ဒိလၢဒီးဒိလီၤ ဆို အဒိကွၢ်တဘျီန့ၣ် အတၢ်န့ၣ်လၢအပသိၣ်န့ၣ် ဖျါဝဲဒၣ် spot ဘၣ်နီၤ, spot အဃိသတးန့ၣ် ကသံၣ်သရၣ်တဲဝဲဒၣ် အ့ဒီးတၢ်ဝဲန့ၣ် မ့ၢ်ဒၣ် TB လီၤဘၣ်နီၤ, TB အ sign အဃိသတးန့ၣ်ဒီး နကဘၣ်ဒိကသံၣ်ဖီၣ်ဃုလါဘၣ်နီၤ, အန့ၣ်န့ၣ် နသဘီတူၢ်ဧါ ဒ်သိးက့ၤသံကွၢ်ကွၢ် အပၢ်ဘၣ်နီၤ, အသဘီတူၢ်ဧါ မ့ၢ်တူၢ်န့ၣ် ခဲကတနွံ စးထီၣ်လၢခဲကတနွံန့ၣ် နကဘၣ်ဒိ TB ကသံၣ်ဖီၣ်ဃုလါလီၤဒီး အန့ၣ်ဒီး ဖဲန့ၣ်န့ၣ် ကသံၣ်သရၣ်တဲဘၣ်ဘၣ်နီၤ, ဟဲဒီးဘၣ်မနုၤသး ဖိသၣ်ဆံးအိၣ်ဒၣ်တနံၤတခီဒ်န့ၣ် ဘၣ်မနုၤသး TB ဘၣ်အီၤလဲၣ် ကဲထီၣ် TB လဲၣ်ဒီး သု ဟံၣ်ဖိဃီဖိညါအိၣ် TB အိၣ်ဧါ, TB ရောဂါသ့ၣ်အိၣ်ဧါ, ဒ်သိးပှၤကူၣ်အိၣ်ဧါ, ယတဲ TB ပဒူၣ်ဖိထၢဖိညါပူၤလၢ TB ရောဂါသ့ၣ်တအိၣ်, ပှၤကူၣ်လၢတအိၣ်, ဒ်သိးကၠိကြၢးညါပူၤလၢ မတၤမးတကဲလီၤ TB အီၤ, အန့ၣ်ဒီး ကသံၣ်သရၣ်န့ၣ် ကမၢကမၣ်မ့ၢ်ဧါဒီး ပမ့ၢ်ကွၢ်က့ၤ အထူဖိအနီၢ်ကစၢ်ဒၣ်ဝဲန့ၣ် အဝဲတကူၣ်ဘၣ်, တကူၣ် မးတကူၣ်နီတဘျီဘၣ်. ဘၣ်ဆၣ်ကဲလီၤအသးဒ်န့ၣ်ဆိုတော့ ကသံၣ်သရၣ်နာ်က့န့ၣ် ကမၢကမၣ် ဒီးဒ်လဲၣ်ဒ်လဲၣ်နဝၤအိၣ်လီၤဘၣ်နီၤ. အန့ၣ်ဒီးအဝဲဟ့ၣ်လီၤဝဲဒၣ်ကသံၣ်ကသီသ့ၣ်တဖၣ်, ဒီးဖဲန့ၣ် စးထီၣ်အိၣ်ဝဲဒၣ်ကသံၣ် 3 လါဝံၤန့ၣ် အတၢ်န့ၣ် ပမ့ၢ်ကွၢ်က့ၤခီဖျိလၢ မိၢ်ပၢ်ဒီပုၢ်ဝဲၢ်ဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်သရၣ်သမါသ့ၣ်တဖၣ် အတၢ်ဆီၣ်ထွဲအီၤလၢတၢ်ထုကဖၣ်, မ့ၢ်ဘၣ်တဲန့ၣ် ယနာ်တၢ်ထုကဖၣ်အစိကမီၤ တၢ်ထုကဖၣ်အသဟီၣ်အဃိန့ၣ်ဒီး ဖိတဂၤအံၤန့ၣ် တုၤလီၤလၢ 3 လါအလီၢ်ခံန့ၣ် အဝဲ အီၣ်က့ၤဒၣ်အီက့ၤဒၣ်နူၢ်, အီၣ်က့ၤဒၣ်အီက့ၤဒၣ်နူၢ်ဒီး ဟးထီၣ်က့ၤလီၤတၢ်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 လီၤ. အဝဲက့ၤဟးထီၣ်က့ၤလီၤဒ်သိးလၢညါလီၤ. ဘၣ်ဆၣ်တုၤလီၤလၢ 5 လါ 6 လါ ဘူး 6 လါကပှဲၤန့ၣ် အပူၤကွံာ်တဘျီန့ၣ် အဝဲဆါလီၤ. ဆါတဘျီန့ၣ် က့ၤအိၣ်ဘၣ်ဝဲ ဖိသၣ်ဆ့တဘျီန့ၣ် အတၢ်ဆူၣ်လၢအဝၤသ့ၣ်ညါ, အနီၢ်ကစၢ်ဒီတဂၤညါန့ၣ် ဒ်သိး တခံးသးအီၤ တခံးတဖၣ် တကပၤဘျီန့ၣ် ဟးထီၣ်က့ၤလီၤလၢတသ့လၢၤဘၣ် အစုအခီၣ် က့စးလီၤအသီတဘျီ. ဖဲန့ၣ်ဒီး ကစၢ်ယွၤ မၤစၢၤတဘျီ တၢ်ဝဲအံၤ ကဲလီၤအသးဒ်လဲၣ်ဘၣ်နီၤ. ကသံၣ်သရၣ်ယဲဒုးတဲဝဲဒၣ် မ့ၢ်ဒၣ်ခီဖျိလၢ TB အကသံၣ်ဖီၣ်အသဟီၣ်ဘၣ်နီၤ. အန့ၣ်ဒီး ယဆိကမိၣ် ဘၣ်မနုၤသး TB အကသံၣ်ဖီၣ်အသဟီၣ်အဃိ မ့မ့ၢ်လၢ TB ကသံၣ်ဖီၣ်အသဟီၣ်အဃိသတးန့ၣ် အဃိသတးန့ၣ် အပူၤကွံာ်န့ၣ် က့ၤဟးထီၣ်က့ၤလီၤသ့. ဘၣ်ဆၣ်ခဲအံၤတဘျီန့ၣ် ဘၣ်မနုၤသးလဲၣ် အဝဲဘၣ်အိၣ်ဝဲဒၣ်တၢ်ဆၢလီၤန့ၣ် ဘၣ်မနုၤသးက့ၤကဲလီၤခံဘျီတဘျီလဲၣ်ဘၣ်နီၤ. ယဆိကမိၣ်ကွၢ် ဒီးကသံၣ်သရၣ်န့ၣ် တဲဝဲဒၣ်အိၣ်ဒၣ် ခီဖျိလၢကသံၣ်အသဟီၣ်အဃိသတးလီၤ. အဃိသတးန့ၣ် ကဲလီၤအသးသ့. အန့ၣ်န့ၣ် မ့ၢ် သးကဒုအိၣ်ကွၢ်နၤ သးကဒုအိၣ် ကသံၣ်ဖီၣ်တလါဘၣ်နီၤ. ကသံၣ်ဖီၣ်တလါမး မ့ၢ်တလီၤဆီ မ့ၢ်တဟးထီၣ်က့ၤလီၤလၢန့ၣ်ဒီး အန့ၣ်န့ၣ် နကဘၣ်လဲၤဆူဝ့ၢ်တကူၣ်လီၤဘၣ်နီၤ. ခဲအံၤတဘျီဒီး နကဘၣ်လဲၤနီၢ်ကီၢ်လီၤ. အန့ၣ်ဒီး ယတဲမ့ၢ်မ့ၢ် မ့ၢ်ကဘၣ်လဲၤလၢ ယကလဲၤလီၤဘၣ်နီၤ. ဖဲန့ၣ်ဒီး လၢတလါအတီၢ်ပူၤန့ၣ် ခီဖျိလၢကစၢ်ယွၤတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ ခီဖျိလၢမိၢ်ပၢ်ဒီပုၢ်ဝဲၢ် သရၣ်သမါသ့ၣ်တဖၣ် အတၢ်ဆီၣ်ထွဲ တၢ်ဆၢဂ့ၤဆၢဝါအီၤလၢတၢ်ထုကဖၣ် လီၤလီၤဆီဆီ မ့ၢ်ကွၢ်က့ၤလၢ တီၣ်ဖျဲၣ်တကတီၢ်ဘၣ်တကတီၢ် ကိးဂီၤဒဲးန့ၣ် ပနၢ်ဟူဘၣ်အထူဖိအထူဖိ ဆီၣ်ထွဲတၢ်အသဟီၣ်သ့ၣ်တဖၣ်အံၤန့ၣ် တနံၤန့ၣ် တၢ်စိတၢ်ကမီၤအသဟီၣ်သ့ၣ်တဖၣ်န့ၣ် လီၤဘၣ်လၢအလိၤ လၢအခဲအံၤ က့ၤဟးထီၣ်က့ၤလီၤသ့ဝဲဒၣ်ဂ့ၤဂ့ၤဘၣ်ဘၣ် ဒီးပမ့ၢ်ကွၢ်က့ၤ အိၣ်ဆူၣ်ထီၣ် အိၣ်ဆူၣ်အိၣ်ချ့ထီၣ်ဝဲဂ့ၤဂ့ၤဘၣ်ဘၣ် ဒီးတနံၤညါအံၤစ့ၢ်ကီး အိၣ်ဘၣ်ဝဲကသံၣ်ဖီၣ်ကတၢၢ်အံၤ အဃိန့ၣ်ဒီး ခဲမုၢ်ဆ့ၣ်တနံၤဒုးကဘၣ်က့ၤဒိးဘၣ်အသးဒီး ယနီၢ်ကစၢ်ဒၣ်ဝဲ ယနာ်သပှၢ်ကတၢၢ်လီၤ. မ့မ့ၢ်က့ၤဒိးဘျးက့ၤသးအသီတဘျီအံၤဒုး အတၢ်ဆူးတၢ်ဆါသ့ၣ်တဖၣ်ကရှဲ ကဟါမၢ်ကွံာ်ဝဲခဲလၢာ်ခဲဆ့ လၢကစၢ်ယွၤအစိကမီၤအဃိန့ၣ် မ့ၢ်ဝဲဒၣ်တၢ်ထုကဖၣ်အသဟီၣ် တၢ်ထုကဖၣ်အစိကမီၤ လၢယအဲၣ်ဒိးအုၣ်က့ၤသးတဆံးတက့ၢ် ခီဖျိယဖိခွါတဂၤအံၤ တၢ်တူၢ်ဘၣ်ခီၣ်ဘၣ်လၢဃုလါအတီၢ်ပူၤ တၢ်ဆူးတၢ်ဆါတခါအံၤန့ၣ် အဝဲတူၢ်ဘၣ်ဝဲဒၣ် ဒီးပမ့ၢ်ကွၢ်က့ၤန့ၣ် တၢ်ခဲလၢာ် တုၤလီၤလၢ ကစၢ်ယွၤအဆၢကတီၢ်ဘျီန့ၣ် တုၤလီၤလၢ ကစၢ်ယွၤ မၤဘျါက့ၤအီၤလံန့ၣ် ကသံၣ်ကသီသ့ၣ်တဖၣ်လၢကဘၣ်အိၣ်ဝဲသ့ၣ်တဖၣ် တၢ်ဆူးတၢ်ဆါသ့ၣ်တဖၣ် မ့ၢ်ကွၢ်က့ၤန့ၣ် လီၤကစၢ်လီၤဝဲဒၣ် ပမ့ၢ်ကွၢ်က့ၤ percent န့ၣ် percent ပှဲၤပှဲၤလီၤဝဲနီၤ. အဃိန့ၣ်ဒီး စံးဘျုးဘၣ်စ့ၢ်ကီး မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် သရၣ်သမါသ့ၣ်တဖၣ် ကိးဒံနီၢ်ဂၤဒဲး လၢဆီၣ်ထွဲအီၤတကးဒံးဘၣ် ပမ့ၢ်ကွၢ်က့ၤလၢ ဖံဖံသ့ၣ်တဖၣ် လၢအိၣ်လၢထံဂုၤကီၢ်ဂၤစ့ၢ်ကီး သ့ၣ်နီၣ်ဆီၣ်ထွဲအီၤလၢတၢ်ထုကဖၣ်ထီဘိလီၤ. ဖံသ့ၣ်တဖၣ်မ့ၢ် contact ပှၤန့ၣ် အဝဲသ့ၣ်တဖၣ်တဲဝဲဒၣ် ပသ့ၣ်နီၣ်ဘါထုကဖၣ်လၢအထူဖိအဂီၢ်ထီဘိလီၤ. အဃိန့ၣ်ဒီး စံးဘျုးဘၣ်က့ၤသုဒိၣ်နီၢ်မး လၢသုတၢ်အဲၣ်ဘၣ်အီၤ ဒီးသုဆီၣ်ထွဲအီၤ လၢတၢ်ထုကဖၣ်ဆၢဂ့ၤဆၢဝါ တၢ်ထုကဖၣ်တဘျီဘၣ်တဘျီအဃိန့ၣ်လီၤ. ဒီး လံာ်စီဆှံတၢ်ကတိၤသၢဘီတဘီ ဒီးအကတၢၢ်တဘီန့ၣ် ကတၢၢ်တဘီန့ၣ် မ့ၢ်ဝဲဒၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. ပမ့ၢ်ကွၢ်က့ၤ တၢ်စံးဘျုးစံးထီၣ်ပတြၢၤယွၤအဘျုးအဖှိၣ်န့ၣ် တၢ်တခါအံၤန့ၣ် ပကဘၣ်မၤအီၤကိးဆၢကိးကတီၢ်ဒဲး, ကိးဆၢကိးကတီၢ်ဒဲးလီၤ. လၢဟီၣ်ခိၣ်တီတဘ့ၣ်အံၤ ပအိၣ်မူဒၣ်လၢ ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ အကဒူအဖီလာ်လီၤ. အဃိန့ၣ်ဒီး ပကဘၣ်ဂံၢ်ထီၣ်ဒွးထီၣ်က့ၤ ယွၤအတၢ်ဆိၣ်ဂ့ၤဆိၣ်ဝါတၢ်ဘျုးတၢ်ဖှိၣ်လၢအဘၣ်ပှၤသ့ၣ်တဖၣ်န့ၣ် မ့ၢ်တၢ်တခါလၢပကဘၣ် ပာ်အီၤ ဒ်သိးတၢ်အရ့ဒိၣ်အကါဒိၣ်ကတၢၢ်တခါလီၤ. ပမ့ၢ်တဂံၢ်ထီၣ်ဒွးထီၣ်က့ၤယွၤအတၢ်ဆိၣ်ဂ့ၤန့ၣ် မတၤမးတဟဲဂံၢ်ထီၣ်ဒွးထီၣ်ဂ့ၤန့ၢ်ဝဲ ပဂီၢ်ဘၣ်. အဃိန့ၣ်ဒီး ပမ့ၢ်သ့ၣ်ညါက့ၤ ဒီးပမ့ၢ်ဂံၢ်ထီၣ်ဒွးထီၣ်က့ၤယွၤအတၢ်ဆိၣ်ဂ့ၤဆိၣ်မး ဆိၣ်ဂ့ၤဆိၣ်ဝါမးန့ၣ် ပကသ့ၣ်ညါယွၤအဘျုးဘၣ်ပှၤထီဘိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်တဲဖိတခါ တၢ်စံးဝဲဒၣ်တဘျီ လၢသးစၢ်အိၣ်ဝဲဒၣ်တဂၤ အဝဲန့ၣ် လၢတၢ်ကွၢ်ဆၢၣ်မဲာ် မ့ၢ်ဟဲဘၣ်အီၤတခါဂ့ၤတခါဂ့ၤ မ့ၢ်ဘၣ်တၢ်တခါဂ့ၤတခါဂ့ၤအဖီခိၣ်န့ၣ် မ့ၢ်ပှၤတဂၤလၢကအူကစွါ စွါတၢ်ဆူၣ်ဒိၣ်မး လၢတၢ်တမံၤဂ့ၤတမံၤဂ့ၤအဖီခိၣ်လီၤ. ဘၣ်ဆၣ်ဘၣ်တနံၤတခီန့ၣ် အဝဲလဲၤဖးဘၣ်ဝဲဒၣ်တၢ်ကွဲးတတီၤ လၢမ့ၢ် ဖဲနသ့စံးဘျုးယွၤ ခီဖျိတၢ်တမံၤလၢ်လၢ်လၢ အဝဲဟ့ၣ်လီၤနၤဒီး နသးသမူ ပူၤဖျဲးဒီးတၢ်ကအူကစွါ တၢ်သူၣ်အုးသးအုး တၢ်မိၣ်တၢ်မးလီၤ. အဝဲလဲၤဖးဘၣ်ဝဲတၢ်ကွဲးတတီၤအံၤ ဝံၤလီၢ်ခံန့ၣ် တဘျီဃီန့ၣ် အဝဲသ့ၣ်ညါလီၤက့ၤအသး အမ့ၢ်ပှၤတဂၤလၢတသ့ၣ်ညါယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤ ဒီးမ့ၢ်ပှၤတဂၤလၢကအူကစွါထီဘိတဂၤအဃိန့ၣ်လီၤ. စးထီၣ်ဖဲန့ၣ်န့ၣ် ဖဲလၢအထံၣ်ဘၣ်ဝဲဒၣ် တၢ်တမံၤဂ့ၤတမံၤဂ့ၤန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဘၣ်တၢ်တမံၤဂ့ၤတၢ်တမံၤဂ့ၤန့ၣ် အဝဲကွၢ်ကပာ်ကွံာ်ဝဲဒၣ်တၢ်သ့ၣ်တဖၣ်ဒီး ဆိကမိၣ်ထီၣ်က့ၤ ဒီးဂံၢ်ထီၣ်ဒွးထီၣ်က့ၤ ယွၤအဘျုးအဖှိၣ်လၢဘၣ်အီၤ ဒီးဖဲန့ၣ်ဆၢကတီၢ်န့ၣ် ဒိးန့ၢ်ဘၣ်က့ၤတၢ်သူၣ်မံသးမုာ် ဟဲခီဖျိလၢယွၤန့ၣ်လီၤ. အဃိန့ၣ်ဒီး ပမုၢ်နံၤမုၢ်သီန့ၣ် ထီဘိန့ၣ် တအိၣ်ဒီးတၢ်မုာ်တၢ်ခုၣ် တၢ်ဘီၣ်တၢ်ညီ တၢ်သူၣ်ဖှံသးညီဘၣ်. တဘျီဘျီန့ၣ် ပကဘၣ်ကွၢ်ဆၢၣ်မဲာ် ပကဘၣ်သဂၢၢ်ဒီး တၢ်ကီတၢ်ခဲ တၢ်သူၣ်အုးသးအုး တၢ်ဆူးတၢ်ဆါအဆၢကတီၢ်ဒၣ်လဲာ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်အိၣ်ဒီးသးလၢအသ့စံးဘျုးယွၤန့ၣ် ပကထံၣ်ဘၣ်ယွၤအဘျုးအဖှိၣ်လၢအဘၣ်ပှၤသ့ၣ်တဖၣ်လီၤ. ပမ့ၢ်ကွၢ်က့ၤ ယမ့ၢ်ဘၣ်စံးတဲအထူဖိန့ၣ် မ့ၢ်ပှၤတဂၤလၢ ယပလၢၢ်ဘၣ်ဘၣ်နီၤ, မ့ၢ်ပှၤတဂၤလၢအသ့စံးဘျုးယွၤလီၤ. နမ့ၢ်ဟ့ၣ်အီၤတၢ်တခါခါန့ၣ် အဝဲက့ၤတဲနၤ thank you တၢ်ဘျုး ဒ်သိးပမ့ၢ်မၢအထူဖိလဲၤဟံးနံၤနံၤမိၢ်မိၢ်တၢ်ဝဲန့ၣ် တၢ်ဝဲန့ၣ်ဆိ အဝဲမ့ၢ်ဟဲက့ၤဟ့ၣ်ယၤ ဆိုလို့ရှိရင် ယတတဲဘၣ်အီၤတၢ်ဘျုး thank you န့ၣ် အဝဲက့ၤတဲယၤလၢ တၢ်ဘျုး thank you အဲၣ်ဒိးတဲလၢ ယကက့ၤတဲဆၢက့ၤအီၤတၢ်ဘျုး thank you န့ၣ် အဝဲန့ၣ်ထီဘိန့ၣ်သိၣ်လိပှၤ ဒ်သိးအပၢ်ဂ့ၤ ဒ်သိးအဝဲၢ်မုၣ်ဂ့ၤ ဒ်သိးအဖံဂ့ၤ ပမ့ၢ်မၢတခါခါန့ၣ် အဝဲမ့ၢ်ဟဲက့ၤစိာ်ဝဲန့ၣ် အဝဲက့ၤတဲက့ၤပှၤအဆိကတၢၢ်လၢ သုကဘၣ်တဲ အခီပညီန့ၣ် အဲၣ်ဒိးတဲဝဲလၢ သုကဘၣ်တဲယၤလၢ thank you တၢ်ဘျုး မဟါကတနံၤန့ၣ် အဝဲန့ၣ်အိၣ်ကသံၣ်ဖီၣ် ပမ့ၢ်ကွၢ်က့ၤ အိၣ်ဝဲအိၣ်ဘၣ်ဝဲကသံၣ်ဖီၣ် 6 လါအဃိသတးညါ ကိးနံၤဒဲးအိၣ်ဘၣ်ဝဲအဃိသတးန့ၣ် ကသံၣ်ဖီၣ်ယဲန့ၣ် အခဲအံၤန့ၣ် မ့ၢ်ထံၣ်တၢ်န့ၣ် အဝဲအဲၣ်ဒိးအိၣ် ကသံၣ်ဖီၣ်မနုၤဂ့ၤမနုၤ ဆၢဂ့ၤခးဂ့ၤန့ၣ် နတြီတန့ၢ် မ့ၢ်ထံၣ်ကသံၣ်ဖီၣ်ပူၤဒဲး အဲၣ်ဒိးဒုးမ့ၢ်နမၤန့ၢ်အီၤ အဲၣ်ဒိးအိၣ်လီၤတဘျီဃီဒ်န့ၣ်မ့ၢ်စါ မဟါကတနံၤန့ၣ် ယကွၢ်ဒီးအဝဲလဲၤဂဲၤဝဲဒၣ်ကသံၣ်ဖီ အကသံၣ်ဖီဆဲ ဖဲန့ၣ်န့ၣ် အဝဲလဲၤဂဲၤဝဲဒၣ် ဟံးနုာ်လီၤဝဲဒၣ်အကသံၣ်ဖီပူဖိဒီး ဂီၤခီခီန့ၣ် ယမၤန့ၢ်အီၤဒ်သိးယစဲးန့ၢ်အီၤ ယဂံၢ်န့ၢ်အီၤဒီး ယတ့ၢ်နုာ်န့ၢ်အီၤလၢ နီၣ်တၢၢ်ပူၤ ယကလူလီၤကသံၣ်ဖီန့ၣ် အဝဲထံၣ်ဝဲဒၣ် ဒီးတချုးလၢအအိၣ်န့ၣ် ပဘါထုကဖၣ်န့ၢ်အီၤ ပဆၢဂ့ၤဆၢဝါဘါထုကဖၣ်န့ၢ်အီၤန့ၣ် အဝဲတိၢ်နီၣ်ဃာ်ဝဲဒၣ် န့ၣ်ဒီးမဟါကတနံၤန့ၣ် အဝဲလိာ်ကွဲဝဲ လိာ်ကွဲဝဲဒ်သိးအိၣ်ကသံၣ်ဖီအတၢ်မ့ၢ်နီၤ အိၣ်ကသံၣ်ဖီ လိာ်ကွဲဝဲဒ်န့ၣ်တဘျီ အန့ၣ် ယလဲၤဆီကွၢ်တဘျီန့ၣ် အဝဲမၤမလဲၣ်န့ၣ် တ့ၢ်နုာ်ဝဲ ဂံၢ်ဝဲ ဒ်သိးကသံၣ်ဖီ ကသံၣ်ဖီဒုးတမ့ၢ်အနီၢ်ကီၢ်ဘၣ်ဘၣ် အဝဲဂံၢ်လီၤဝဲ ဒ်သိးယဂံၢ်ပုံစံ မ့ၢ်တ့ၢ်နုာ်လီၤဝဲလၢနီၣ်တၢၢ်ပူၤ အန့ၣ်ဒီးလူလီၤဝဲကသံၣ်ဖီအပုံစံမ့ၢ် တမ့ၢ်လၢအလီၢ်အနီၢ်ကီၢ်ဘၣ် အီၣ်လီၤဝဲအဖိတဘၣ်စီၤ အိၣ်ဒၣ်ဒ်န့ၣ်လီၤ. မ့မ့ၢ်န့ၣ် တချုးလၢအအိၣ်န့ၣ်ဘၣ် အဝဲဖိးလီၤဝဲဒၣ်ဆူဒီးဘါထုကဖၣ်အါမ့ၢ်ဝံၤမး အိၣ်ပၠးဝဲအံၤဒ်န့ၣ်မ့ၢ်စၢ်ဘၣ်. အန့ၣ်အဃိသတးန့ၣ် ပမ့ၢ်ကွၢ်က့ၤ တၢ်ကဲထီၣ်က့ၤတၢ်လုၢ်လၢ်တခါ လၢအကစၢ်နာ်က့ တၢ်လုၢ်လၢ်တခါလၢအကစၢ်အဂီၢ်ဘၣ်နီၤ, သ့ၣ်ညါက့ၤယွၤအဘျုး ပမ့ၢ်ဘၣ်တဲန့ၣ် မ့ၢ်ဖိတဂၤလၢသ့ၣ်ညါက့ၤယွၤအဘျုး ဒီးထီဘိန့ၣ် အဝဲကဲထီၣ်က့ၤတၢ်မၤလိလၢပဝဲသ့ၣ်တဖၣ်အဂီၢ် ပဟံၣ်ဖိဃီဖိအဂီၢ် ဘၣ်မနုၤကသ့ၣ်မ့ၢ်ပှၤတဂၤလၢထီဘိန့ၣ် ကဲတၢ်ဘျုး thank you န့ၣ် ခူဒိၣ်မးလီၤ. အဃိန့ၣ်ဒီး ပဘၣ်က့ၤမၤလိန့ၢ်တၢ်လၢအအိၣ် အဃိန့ၣ်ဒီး ပမ့ၢ်ကွၢ်က့ၤ တၢ်စံးဘျုးယွၤန့ၣ် မ့ၢ်တၢ်အဂ့ၤဒိၣ်ကါဒိၣ်တခါ လၢပဝဲကိးဒံနီၢ်ဂၤဒဲး ပဝဲလၢပှၤစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤစီၤပီလူး အဲၣ်ဒိးလၢအပျဲၢ်အဘီၣ်သ့ၣ်တဖၣ် ကသ့ၣ်ညါဆၢက့ၤယွၤအဘျုးအဖှိၣ်လီၤ. ဖဲန့ၣ်န့ၣ် အဝဲကွဲးသဆၣ်ထီၣ်ဝဲဒၣ်အခံ ပမ့ၢ်ကွၢ်လၢကလီးစဲ ဆၢဒိၣ် 3 ဆၢဖိ 15 န့ၣ် ပကထံၣ်ဘၣ်ဝဲဒၣ် ကယဲၢ်သုမၤတၢ်န့ၣ် လၢတၢ်ကတိၤမ့ၢ်ဂ့ၤ, တၢ်မၤဂ့ၢ်မ့ၢ်ဂ့ၤ, မၤတၢ်ခဲလၢာ်လၢကစၢ်ယ့ၣ်ၡူးခရံာ်အမံၤ, ဒီးစံးထီၣ်ပတြၢၤဘၣ်ယွၤလၢအဝဲဒၣ်အဃိတက့ၢ်. ဒ်န့ၣ်အသိးစီၤပီလူးန့ၣ် မ့ၢ်ပှၤတဂၤလၢအိၣ်ဒီးသးလၢအစံးထီၣ်ပတြၢၤယွၤထီဘိန့ၣ်လီၤ. ပမ့ၢ်ကွၢ်က့ၤစံးထီၣ်ပတြၢၤ 103 ဆၢဖိ 2 စ့ၢ်ကီး စံးဝဲဒၣ်လၢ ယသးဧိၤ စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်စံးဘျုးယွၤ, ပစံးဘျုးယွၤသ့လၢတၢ်အါမံၤလၢဟဲဘၣ်ပှၤ, မုၢ်မ့ၢ်ဂ့ၤ, ဖီၣ်မ့ၢ်ဂ့ၤ, သ့ထီဘိလီၤ. ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဆၢကတီၢ်လာ်န့ၣ်န့ၣ် လံာ်စီဆှံတတီအံၤ, ကစၢ်ကလုၢ်ကထါတတီအံၤ သိၣ်လိပှၤလၢပကဘၣ်သူၣ်ဖှံသးညီတဘိယူၢ်ဃီ, ပကဘၣ်ရ့ဒီးယွၤ, ပကဘၣ်ဘါထုကဖၣ်တၢ်တထံၣ်ဃီလၢတၢ်ခဲလၢာ်အပူၤန့ၣ် ပကဘၣ်သ့စံးထီၣ်ပတြၢၤယွၤအဘျုးအဖှိၣ်န့ၣ် လံာ်စီဆှံတတီအံၤန့ၣ် သိၣ်လိသီလိပှၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒီးဖဲစံးထီၣ်ပတြၢၤ 150 ဒီးတဆၢန့ၣ် ပကထံၣ်ဘၣ်ဝဲဒၣ် မ့ၢ်လံာ်စီဆှံတဆၢလၢအိၣ်ဒီးတၢ်ဂ့ၢ်မိၢ်ပှၢ်လီၤဆီလိာ်သး, အိၣ်ဒီးတၢ်စံးထီၣ်ပတြၢၤတဖၣ်, ဒီးမ့ၢ်တၢ်ပာ်ဖျါထီၣ်စ့ၢ်ကီး ယွၤအသကဲးပဝးသ့ၣ်တဖၣ်, ဒီးမ့ၢ်တၢ်ပာ်ဖျါထီၣ်စ့ၢ်ကီးတၢ်သန့ၤပသးလၢယွၤအဂ့ၢ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးလီၢ်ခံကတၢၢ်န့ၣ် ပသးဆၢဂ့ၤဆၢဝါလိာ်သကိးသးလၢ မ်ပကမ့ၢ်သ့မ့ၢ်ပှၤသ့ၣ်တဖၣ် လၢအိၣ်မူဂံၢ်ထီၣ်ဒွးထီၣ်ယွၤအဘျုးအဖှိၣ်လၢအဘၣ်ပှၤ, ဒီးပကသ့မ့ၢ်ပှၤသ့ၣ်တဖၣ်လၢ စံးဘျုးစံးထီၣ်ပတြၢၤက့ၤယွၤထီဘိတထံၣ်ဃီ ဒ်သိးကစၢ်ယွၤကလုၢ်ကထါသိၣ်လိပှၤ, ဒီးပကအိၣ်မူဒုးထီၣ်ဘးအဂီၢ်န့ၣ် ပကဘၣ်ကျဲးစၢးသပှၢ်ကတၢၢ်န့ၣ် မ့ၢ်တၢ်အရ့ဒိၣ်အကါဒိၣ်ကတၢၢ်တမံၤ လၢပတၢ်အိၣ်မူတၢ်လဲၤခီဖျိဆူညါအဂီၢ်န့ၣ်လီၤ. မ်ကစၢ်ဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.